ဟဲဃာ်မုၢ်မုၢ် ဖီက့ၤအီၤ, ဖီက့ၤအီၤ. မုၢ်နၤသ့ဒီးခွါ, လၢဂီၤလၢသီ, လဲၤလဲၤလဲၤ. ကွၢ်ကုၢ်အဂၤယတၢ်ဂၤဂ့ၤ လၢယကဘုကျါမးတခါ, ဘုကိးတနီၤလံ, ထီနီၤ, ထီနီၤဟးတဘၣ်တဝါဒံးဘၣ်, လၢတၢ်လူၢ်ပှၤဘုခဲလၢာ်လဲၣ်, တၢ်ကသွံလီၤတ့ၢ်ဘ့ၣ်လဲၣ်. ညါညါဖီယပှၤတၢ်လံန့ၣ်, ကဲစဖုမူ စဖုမူအိၣ်တယံၤ, တယဖီယပှၤတၢ်ဝံၣ်မး. မူကီၢ်တၢ်ပနီၣ်ဆီဒိၣ်ခိၣ်တၢ်ဒီး တၢ်ဆှီလီၤဒီး, က့ၤထီၣ်အီၣ်လၢဘျုးမီၤ တၢ်လၢနီၣ်, ဖီဒ့ၣ်ဧဲတဂီၤညါ, ဖီဒ့ၣ်ညါဖဲနီၤ ဖီဒီးဒုးတၢ် သုမ့ၢ်အီၣ်ဘၣ်ဒီးသုကစွဲ, လၢကျိးဒဲဝံၤယဲ. တၢ်ထံၣ်ဒီး တီၢ်ကျိကျိန့ၣ်, မၤပှၤယဲ, မ့ၢ်မၤတသီၣ်နီတက့ၢ်ဟဲ, နကိးဝဲန့ၣ် နဝဲန့ၣ်, မၤတၢ်ဖိကျဲ ဝံကဲယူၤ, တၢ်ဝံယူၤတဘိဒီး, ဝံဒ့ၣ် တၢ်ဝံကဲဖါတံၢ်ယူၤတဘိ, တၢ်ဝံယူၤတဘိဒီး, တၢ်ဝံဝဲလၢယူၤတဘိ ကနၣ်တဝဲမုၢ်ယကၢ်နၤ, မုၢ်နၤထံၣ်ဝဲဒီဒူၣ်လဲၣ်, မၤလီၤ, မၤလီၤတဘိ, တၢ်တူၢ်ဘၣ်န့ၣ် နထိၣ်ဝးတၢ်ဒီးကးလံဝံၤလီၤဒီး, မၤယိၤတဘိဝဲ, က့ပျံၤကတဲ, ခိၣ်ယၤက့ဖးဒီးဟီ, ခဲခဲလဲၤကီၢ်ဃီ လဲၤကီၢ်ဃီ, ကီၢ်ထီၣ်, ကီၢ်ထီၣ်လဲၤဃီလၢတၢ်ဂၤနိန့ၣ်, တၢ်ခါန့ၣ်ဒ်မ့ၢ်ဝဲ, ခဲ ကီၢ်ထီၣ် ကီၢ်ထီၣ်, အိၣ်, ကစံၣ်လၢမ့ၤဖိတၢ်ဖိလံ, မ့ၢ်ဂၤတဲမဟါဂၤလဲၣ်, အတဲအီၣ်မ့ၤဝံၤလီၤ နထိၣ်ဘျီဃံကၠီၤဃူးကၠီၤဒိၣ်လီၤက့ၤ, ဖုနးခါဂီၤတၢ်ဒီး တၢ်ဂၤ, တၢ်ကဖုနးခါဂီၤရၣ်ဒီး, ဘၣ်ဒီးလိၣ်ဘၣ်မုၢ်နီၤကၢ်န့ၣ်, ဟါ, အဝဲက့ၤလၢဟီၣ်ပူၤတၢ်ဂၤ, ဖးန့ၣ်ဒီး, မၤအိၣ်တ့ၢ်လၢၤဘၣ်, တထံၣ်ဒီးခံပီဒီး တထံၣ်ခံပီဒၣ်ဝဲ, မုၢ်ကနီၤမ့ၢ်ဟဲ, မ့ၢ်တိၢ်လၢလၢခံတဲဒၣ်ဒီး ကြီကြီတဂၤ မ့ၢ်အိၣ်ခံပီဘၣ်တဲဒၣ်ဒီး, တဘီခံပီ, တဘီခံပီ, လွံၢ်ပီကီ, တၢ်န့ၣ်တူၢ်ငါသၣ်လီၤဒီး လၢပတဲကဖး ပတဲကဒီးခွါပၢၢ်, ယတဲခွါပၢၢ်န့ၣ် ပဒ့မ့ၢ်မ့ၢ်တဲဒီး ဘၣ်ဒ်အခံပီ, မၤစံလၢမထီ မၤမၤခံဘ့ၣ်ခံခွါ ခံဘ့ၣ်ခံဘ့ၣ်. ဖးယိၤဖိ, ဖးယိၤဖိ, ကူဝဲဒီး ဖးယိၤဖိ, က့ၤဒီးဘ့ၣ်တန့ၣ်လၢန့ၣ်, လၢတဲပျဲဝဲ, ကွၢ်လီၤလီၢ်ခံ, မ့ၢ်အိၣ်ဒီး, လၢယဟဲအိၣ်မးဖဲမဟါလဲၣ်, ကွၢ်ဒီး, အိၣ်ကီလိာ်ကစၢၢ်ကီးကဘိမ့ၢ်သးက့ၤလီၤလံ, အိၣ်ဘၣ်တဂၤန့ၣ် ကိးဘုတဂီၤညါလဲၤနီၣ်အံၤ, နထၢက့ၤတက့ၢ်လဲၣ်. ဆ့ၣ်နီၤအိၣ်ဘှံးလၢခိးဖိခိၣ်တဂၤတဂၤဂၤန့ၣ်ဧါ. ဒီပုၢ်ဝဲၢ်, လၢ, ဖးယိၤဖိက့ၤလီၤ ဟဲက့ၤလီၤလၢ မၤခါဂ့ၤ မၤခါမူငါဂ့ၤ. မၤဝဲဖုးငါကဘိဝဲ, ခွါဖိမၤဝဲဖုးငါကဘိ, ဝါဝါယၤ, လီၤအံၤ လီၤအံၤ. မၤလၢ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  မၤကကါ မၤကကါ, တၢ်ကိၢ်ပှံၤယၤတၢ်ဘၣ်မုာ်ဝဲ ပှၤကျဲ, ကဘၣ်မုာ်လၢတၢ်ကိၢ်ပှံၤယၤမး, ဖိသၣ်နွံအ့ၣ်လဲၤလဲၤတၢ်ကျဲ, ဖိသၣ်နွံအ့ၣ်ဒီပုၢ်ဝဲၢ်တၢ်ဘၣ်မုာ်တံၢ်, ဖိသၣ်ခီတီ ဖိခွါမုၣ်အ့ၣ်ဒီပုၢ်ဝဲၢ်, ဘၣ်ဒိဖျါဝဲယၤ, ကိးနၤလၢခီတီ ဖိဒိၣ်ခီတီ အက့ၤကီးဝဲလၢဂုဂုဂု, လဲၤလၢ, ဂုဖိနၤယဘၣ်ပျံၤယဲ, ဂုဖိနၤယစုပူၤခဲလၢာ်လီၤ, ဂဲၤကဲဝဲလဲၣ်နီၤ.